ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်နီၤ ဒီပုၢ်ဒီဝဲၢ်. တနံၤညါတၢ်ကစီၣ်လၢကဟဲတဲပၠးဝဲဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ကစီၣ်လၢဘၣ်ဃးဝဲဒၣ်လၢပကညီဒီကလုာ်စၢဖှိၣ်ကရၢအကျါ တၢ်ဂ့ၢ်တၢ်ကျိၤသ့ၣ်တဖၣ်တၢ်ပိာ်ထွဲနီၤ. ဒီးတၢ်ကစီၣ်ဒ်န့ၣ် ကမ့ၢ်ဝဲဒၣ်လၢဒ်သိးပမ့ၢ်ကညီဖိအသိး ထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲတၢ်ဂ့ၢ်တဖၣ်လၢကဲထီၣ်သးလၢပကညီခိၣ်နၢ်သ့ၣ်တဖၣ်အကျါ. အဃိသတးဒီး တၢ်ကစီၣ်တခါအံၤဒ်န့ၣ် ဒီပုၢ်ဒီဝဲၢ်နီၤ ယဟံးန့ၢ်ဝဲဒၣ်လၢ Salween Press အတၢ်ကွဲးအပူၤ, ဒီးပကတဲပၠးဘၣ်ဃးဒီပုၢ်ဒီဝဲၢ် ဘၣ်ဃးလၢ Salween Press ဖဲအံၤကွဲးလီၤဝဲအသိးမ့ၢ်ဝံၤဒီး ပကပဲာ်ထံနီၤဖးသကိးတၢ်အိၣ်သးလၢ ပကညီဖိအကျါန့ၣ်လီၤ. တၢ်ဂ့ၢ်တခါဒီး ကဘၣ်မ့ၢ်ဝဲဒၣ်လၢကညီဖိသ့ၣ်တဖၣ်ကြၢးသ့ၣ်ညါဝဲလီၤတံၢ်လီၤဆဲးန့ၣ်လီၤ ဒီပုၢ်ဒီဝဲၢ်နီၤ. ဒ်န့ၣ်အသိးစ့ၢ်ကီးဒ် Salween Press ကွဲးလီၤဝဲအသိးဒီး ယကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ဒီးလၢအဂုၤအဂၤဒီးတအိၣ် ကအိၣ်ဒၣ်ထဲတၢ်ဂ့ၢ်တခါလီၤ. သနာ်က့ဒီပုၢ်ဒီဝဲၢ်ကတၢ်ဆၢကတီၢ်ဒုးကထီတစဲးဖိနီၤ, ဝံသးစူၤ အဃိသတးဒီး ယကတဲပၠးဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်လီၤ. ဒီးတၢ်ဂ့ၢ်လၢဟဲကဲထီၣ်သးအီၤဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, လၢပသ့ၣ်ညါဘၣ်ဝဲဒၣ်လၢ ဖဲလါမ့ၤ 16 သီ 2022 အနံၣ်အံၤန့ၣ် ပသ့ၣ်ညါဘၣ်လၢ Salween Press ကွဲးလီၤဝဲဒၣ်ဒ်အံၤနီၤ, လၢကညီဒီကလုာ်စၢဖှိၣ်ကရၢ KNU တၢ်ကဃုထၢထီၣ်က့ၤခိၣ်နၢ်အသီဘၣ်ဃး Congress အံၤနီၤ, တၢ်သ့ၣ်ညါလီၤတံၢ်ဝဲလၢ ပဝဲ ပဒိၣ်ကွဲးထူဝ့ ကကဲထီၣ်ဝဲဒၣ် KNU ဝဲပၢၤလီၢ်ဆ့ၣ်နီၤသပှၢ်ကတၢၢ်န့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးဒ်လဲၣ်နီၤ. ဒ်ပသ့ၣ်ညါတ့ၢ်ဝဲအသိးနီၤ Congress န့ၣ် တၢ်ကမၤန့ၣ်ဖးယံာ်လံ, တၢ်ဆၢကတီၢ်တလၢက့ၤလံ, ဒီးတၢ်ပာ်ပနီၣ်ဝဲဒၣ်ဒ်တၢ်ပာ်ပနီၣ်ဝဲအသိး မုၢ်နံၤမုၢ်သီသ့ၣ်တဖၣ်န့ၣ် တၢ်သုးဝဲဒၣ်တၢ်ဆၢကတီၢ်တတီၤဘၣ်တတီၤ တတီၤဘၣ်တတီၤန့ၣ် ယံာ်တ့ၢ်မးလံ. သနာ်က့တနံၤညါအံၤန့ၣ်နီၤ လၢ KNU ခိၣ်နၢ် KNU နီၤ ဝဲပၢၤလီၢ်ဆ့ၣ်နီၤ ကမံးတံာ်သ့ၣ်တဖၣ်ခိၣ်နၢ်အကျါတဂၤမ့ၢ်နီၤ, လၢဗဟိုအကျါတဂၤန့ၣ်နီၤ လီၢ်ခၢၣ်သးကျါတဂၤန့ၣ် ဒုးသ့ၣ်ညါဝဲဒၣ် Salween Press အတၢ်ကစီၣ်ဒ်အံၤမ့ၢ်နီၤ, ဘၣ်ဃးလၢတၢ်ကမၤဝဲဒၣ် Congress လၢ KNU တၢ်ပၢတၢ်ဆှၢနီၤ စးထီၣ်ဘၣ်လၢပတဲဒိ KNU တၢ်ပၢတၢ်ဆှၢစုဒုၣ်စုတီၤဖီလာ် ဘၣ်ဃးလၢ KNU တကပၤန့ၣ် တၢ်စးထီၣ်မၤဝဲဒၣ်န့ၣ်သၢပတီၢ်မ့ၢ်နီၤ, ဒီးတၢ်ဆၢတၢ်မၤဝဲဒၣ်န့ၣ်ဝံၤသၢဘျီလံ တဲဝဲဒၣ်နီၤ. တၢ်မၤဝဲဒၣ်န့ၣ် အိၣ်ဝဲဒၣ်သၢပတီၢ် ဒီးတၢ်ဆၢကတီၢ်တၢ်ကမၤဝဲဒၣ်သၢဘျီ ဘၣ်ဆၣ်သနာ်က့န့ၣ် အဝံၤဝဲဒၣ်ခံဘျီလံ, ဒီး အဝဲဒၣ်ခံပတီၢ်တကပတီၢ်န့ၣ် အဝဲတၢ်တစးထီၣ်ဘၣ်ဝဲလီၤတံၢ်လီၤဆဲးဒံးဘၣ်, ဘၣ်ဆၣ်တၢတပတီၢ်န့ၣ်ဝံၤလံမ့ၢ်နီၤ. တၢတပတီၢ်ဝံၤလံစံးဒၣ်န့ၣ် တဲဝဲဒၣ်နီၤ စးထီၣ်ဝဲဒၣ်လါအ့ဖြ့ၣ်အပူၤန့ၣ်နီၤ စးထီၣ်ဝဲဒၣ်လါအ့ဖြ့ၣ်အပူၤန့ၣ်နီၤ KNU ပှၤပၢၤလီၢ်ဆ့ၣ်နီၤသ့ၣ်တဖၣ် ကမံးတံာ်သ့ၣ်တဖၣ်န့ၣ်နီၤ လဲၤထံၣ်လိာ်အသးဒီး အဝဲဒၣ် ပတဲဒိသုးက့ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒီးကီၢ်ရ့ၣ်ခိၣ်သ့ၣ်တဖၣ်မ့ၢ်ဂ့ၤ, ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ ဒ်သိး ဒ်သ့ၣ်ညါထွဲန့ၣ် သုးက့တၢမ့ၢ်ဂ့ၤ သုးက့ဃုနီၤ သုးက့ယဲၢ်သ့ၣ်တဖၣ်န့ၣ် ပှၤမၤထီၣ်ဝံၤလံမ့ၢ်နီၤ. တၢ်လၢဘၣ်ဃးလၢသုးက့ပတီၢ်န့ၣ်နီၤ ကီၢ်ရ့ၣ်ပတီၢ်သ့ၣ်တဖၣ်န့ၣ် တၢ်ဃုထၢထီၣ်က့ၤဝဲခိၣ်နၢ်အသီသ့ၣ်တဖၣ် ဒီးတၢ်ရဲၣ်တၢ်ကျဲၤဘၣ်ထီၣ်ဝဲသုးက့ဒုးယၤသ့ၣ်တဖၣ်န့ၣ် ပှၤမၤဝံၤလၢာ်လံမ့ၢ်နီၤ. မၤဝံၤန့ၣ် ဘၣ်ယၤလၢသုးက့တၢန့ၣ် မၤဝံၤနီၢ်ဆါလၢလါ တချုးဒံးလၢအဝဲလါအ့ဖြ့ၣ်ဘၣ် လၢလါတဟါန့ၣ်လံမ့ၢ်နီၤ လါ March အပူၤန့ၣ်လံမ့ၢ်နီၤ. အဝဲမၤဝံၤလၢန့ၣ်လံ. သနာ်က့ဒီးနီၤ အဝဲန့ၣ်ခီဖျိသးလၢတၢ်အိၣ်သးတဘၣ်ဂီၢ်ဖီဒံးဘၣ်ဆၢကတီၢ်ခဲခဲအံၤ ဒီးအဝဲဒုၣ်ဒါသ့ၣ်တဖၣ်န့ၣ် ကွၢ်ဟုၣ်ကွၢ်လ့ၤဝဲဒၣ်ပကညီဖိသ့ၣ်တဖၣ် တၢ်အိၣ်တၢ်ဆိးဒီးတၢ်ဒုးတၢ်ယၤဆၢကတီၢ်အဃိန့ၣ်နီၤ တၢ်ကမၤဝဲတဘျီဃီ လၢတၢ်ပာ်ပနီၣ်ဝဲလီၢ်ခၢၣ်သးအလီၢ်န့ၣ်နီၤ တၢ်မၤဝဲ တသ့ဒိၣ်ဒိၣ်မုၢ်မုၢ်ဘၣ်အဃိသတးဒီးနီၤ ပှၤမၤဆိပာ်စၢၤဝဲလၢသုးက့တဘ့ၣ်ဒီးတဘ့ၣ်စးထီၣ်ဝဲဒၣ်ဝံၤလံနီၤ. ဒ်ပသ့ၣ်ညါအသိးဒီး သုးက့တနီၤနီၤဒီးမၤဝံၤလံ တနီၤနီၤဘိးဘၣ်ရၤလီၤလံအိၣ် တနီၤနီၤတဘိးဘၣ်ရၤလီၤဘၣ်ဒီးအိၣ်စ့ၢ်ကီးနီၤ သုးက့လၢသုးက့အပူၤန့ၣ်မ့ၢ်နီၤ သုးက့အပူၤကီၢ်ရ့ၣ်ပူၤသ့ၣ်တဖၣ်န့ၣ် တၢ်ဃုထၢထီၣ်ဘၣ်ဝံၤလံ. ဒီးခံပတီၢ်တကပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ ခံပတီၢ်တကပတီၢ်ဒ်န့ၣ် ဘၣ်ဃးလၢသုးက့သ့ၣ်တဖၣ် သုးက့သဲးကီၢ်ရ့ၣ်သဲးသ့ၣ်တဖၣ်မ့ၢ်နီၤ လၢအိၣ်လၢ KNU တၢ်ပၢတၢ်ဆှၢလၢသုးက့နွံဘ့ၣ်လၢကီၢ်ရ့ၣ်ပူၤသ့ၣ်တဖၣ်န့ၣ် အဝဲသ့ၣ်ဆှၢထီၣ်က့ၤဝဲလံာ်ဘိးဘၣ် လံာ်တၢ်ရဲၣ်တၢ်ကျဲၤသ့ၣ်တဖၣ်နီၤ လံာ်လၢပှၤဃုထၢထီၣ်ဝဲသ့ၣ်တဖၣ်န့ၣ် ဆှၢထီၣ်ဝဲဆူ KNU ကမံးတံာ်အအိၣ်လံ. လၢ KNU တကပၤလၢ KNU လီၢ်ခၢၣ်သးအအိၣ်ဒ်န့ၣ်နီၤ ခဲခဲန့ၣ် ပှၤဃိထံတၢၣ်ပီသကိးမ့ၢ်နီၤ တၢ်လၢတၢ်ပှၤဆှၢထီၣ်က့ၤလံာ်ပရၢသ့ၣ်တဖၣ်အီၤဒ်န့ၣ် ကဒီးတၢ်ရဲၣ်တၢ်ကျဲၤလၢပှၤမၤဘၣ်သုးက့တဘ့ၣ်တဘ့ၣ်န့ၣ်နီၤ တၢ်ဂ့ၢ်တၢ်ကျိၤတဖၣ်ပၣ်ဃုာ်ဝဲဒၣ်ဒီး ဘၣ်ဃးဝဲဒၣ်ဒီးအဝဲလၢတၢ်လဲၤခီဖျိ 5 နံၣ်အတီၢ်ပူၤမ့ၢ်နီၤ စးလၢ 2017 စးလၢအဝဲ 2022 အတီၢ်ပူၤန့ၣ်နီၤ တၢ်လၢလဲၤခီဖျိသးတပတီၢ်ပတီၢ်ဒီး တၢ်တၢၣ်ပီသကိးတၢ်ဂ့ၢ်တၢ်ကျိၤသ့ၣ်တဖၣ်ပၣ်ဃုာ်ဝဲဒၣ်စ့ၢ်ကီးန့ၣ်နီၤ KNU ခၢၣ်စးတဂၤစံးဘၣ်ဝဲဒၣ် Salween Press အတၢ်ကစီၣ်ဒ်န့ၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ်လၢတၢ်ကဃုထၢထီၣ်ကဒီးဝဲဒၣ်ဘၣ်ဃးဝဲဒၣ်လၢ အဝဲဒၣ် အဝဲ ခိၣ်နၢ်လၢတၢ်ကဃုထၢထီၣ်ဝဲလၢကရၢခိၣ်ပတီၢ်ဒ်န့ၣ်နီၤ ဘၣ်တဘၣ်န့ၣ် တၢ်ကမၤဝဲဒၣ် တၢ်ကမၤဝဲလီၤတံၢ်လံ သနာ်က့န့ၣ် တၢ်ကမၤဝဲဒၣ်လၢ 2022 တီၢ်ပူၤအံၤ ကဘၣ်ဖဲ တၢ်စူၤခးအဆၢကတီၢ်နီၤ တဲဝဲနီၤ တၢ်စူၤခးဆၢကတီၢ်ဒီး ဆၢကတီၢ်ခဲဒီး ပတဲဒၣ်လၢအဖုၣ်ဒီးဒီပုၢ်ဒီဝဲၢ်ဒ် ညီနုၢ်အသိးဒီး မ့မ့ၢ်လၢကညီကီၢ်ဒီး ကဘၣ်မ့ၢ်လၢလါ August ဖဲန့ၣ်မ့ၢ်နီၤ အဝဲဒၣ်ပတဲဒိ June, July, August ဖဲန့ၣ်ဒီး တၢ်စူၤဆၢကတီၢ်မ့ၢ်နီၤ သနာ်က့ဒီး ပမ့ၢ်ကွၢ်လၢဆၢကတီၢ်မုၢ်မဆါတနံၤညါအံၤ ဘၣ်ဃးဝဲဒၣ်လၢအဝဲဒၣ် မူခိၣ်ကလံၤသီၣ်ဝဲတၢ်အိၣ်သးဒီး တၢ်စူၤခါဒီးပိာ်ထွဲထီၣ်ခံဖဲလဲၣ်ဖဲလဲၣ် ဆၢတဲာ်လီၤတံၢ်တသ့ဘၣ်. သနာ်က့ဒ်တၢ်ပာ်ပနီၣ်ဝဲဆၢကတီၢ်အိၣ်ဝဲအသိးဒီး ကမ့ၢ်ဝဲလၢလါအီကူးမ့ၢ်နီၤ. ဖဲန့ၣ်ဒုးတၢ်ကဃုထၢထီၣ်ကဒီးဝဲဒၣ်ခိၣ်နၢ်ဘၣ်ဃးဝဲဒၣ်လၢ ပှၤပၢၤလီၢ်ဆ့ၣ်နီၤပတီၢ်န့ၣ်လီၤ. ဒ်အပူၤကွံာ်အသိး ဘၣ်ဃးလၢကီၢ်ရ့ၣ်ခိၣ်နၢ်တဖၣ်မ့ၢ်ဂ့ၤ တီၣ်ဖျါထီၣ်စ့ၢ်ကီးဝဲလံာ်အဘိးဘၣ်ရၤလီၤလံာ်ပရၢသ့ၣ်တဖၣ် လၢအဝဲဒၣ်ဘၣ်ဃးတၢ်ဘၣ်ထွဲဘၣ်ဃးသးလၢတၢ်ဃုထၢထီၣ်က့ၤဝဲဒၣ် ခိၣ်နၢ်အသီလၢကီၢ်ရ့ၣ်ပူၤကီၢ်အဝဲသုးက့ပူၤဝံၤလံ ဒီးတၢ်တၢၣ်ပီၣ်သကိးဝဲဒၣ်န့ၣ် တၢ်ကဆၢတဲာ်က့ၤဝဲအဆၢန့ၣ် ကမ့ၢ်ဝဲဒၣ်တၢ်အိၣ်ဖှိၣ်ခံပတီၢ်တပတီၢ်လၢ KNU ပှၤပၢၤလီၢ်ဆ့ၣ်နီၤ KNU အဝဲဒၣ်ကမံးတံာ်ခိၣ်နၢ်သ့ၣ်တဖၣ်လီၢ်ခၢၣ်သးကပာ်ပနီၣ်က့ၤဝဲတပတီၢ်, ဒီးမ့မ့ၢ်သၢပတီၢ်တပတီၢ်အံၤန့ၣ် ကမ့ၢ်ဝဲဒၣ်လၢ တၢ်ကဃုထၢထီၣ်ခိၣ်နၢ်အံၤန့ၣ် ဘၣ်တဘၣ်န့ၣ် တၢ်ကဃုထၢထီၣ်ဝဲလီၤတံၢ်လီၤဆဲးအီၤဒ်န့ၣ် တၢ်တယာ်လီၤဝဲတၢ်ရဲၣ်တၢ်ကျဲၤဝဲလၢကမ့ၢ်ဝဲဒၣ် ကွဲၤထူဝ့ကကဲထီၣ်က့ၤဝဲဒၣ် အဝဲဒၣ်ကရၢခိၣ်န့ၣ်လီၤ. လၢတၢ်န့ၣ်အဃိအမဲာ်ညါတကးဘၣ်အမဲာ်ညါန့ၣ် တၢ်ကထုးထီၣ်ဘိးဘၣ်ရၤလီၤဝဲဒၣ်လံာ်လၢ ပျိပျိဖျါဖျါလၢအဘၣ်တၢ်သိၣ်တၢ်သီန့ၣ် KNU ခၢၣ်စးတဂၤတဲဝဲဒၣ် လံာ်တထံၣ်ဘၣ်လံာ်ပရၢနီတဘ့ၣ်ဒံးဘၣ်. ဒ်န့ၣ်အသိးစ့ၢ်ကီး သနာ်က့တၢ်အိၣ်သးန့ၣ် ဖျါလီၤတံၢ်လံလၢ KNU အကျါန့ၣ် ဒီးပှၤကဃုထၢထီၣ်ဝဲကွဲၤထူဝ့, ဒီးလၢတၢ်ဃုထၢထီၣ်အဘျီဝဲအံၤန့ၣ် တကအိၣ်စ့ၢ်ကီးဝဲဒၣ်ဒီး တၢ်ကတၢၣ်ပီတၢၣ်ပီသကိးဘၣ်ဃးလၢတၢ်ကမၤဝဲဒၣ် NCA တၢ်မုာ်တၢ်ခုၣ်အကျိၤအကျဲန့ၣ် တၢ်တဆိကတီၢ်ဒံးဘၣ် တဲဝဲဒၣ် တၢ်ကတၢၣ်ပီတၢၣ်ပီဃုာ်သကိးဝဲဖဲန့ၣ်စ့ၢ်ကီးဒံးလီၤ. အဃိသတးန့ၣ် ဒီပုၢ်ဒီဝဲၢ်သုဆိကမိၣ်ဒ်လဲၣ်ဟီနီၤ, အဝဲန့ၣ် ခိၣ်နၢ်တဂၤကထီၣ်ဒီးနီၤ မ့မ့ၢ်လၢတဲဝဲဒၣ် ဘၣ်ဃးဝဲဒၣ်လၢ ပှၤကဖီၣ်ထီၣ်ဝဲဒၣ် အဝဲဒၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤအံၤန့ၣ် မ့မ့ၢ်လၢပတဲဒိ KNU ပှၤပၢၤလီၢ်ဆ့ၣ်နီၤခံဂၤတဂၤ တၢတဂၤဒီးကမ့ၢ်ကွဲၤထူဝ့န့ၣ် ပာ်ပနီၣ်လီၤတံၢ်လံ. ခံဂၤတဂၤဟီဒ်န့ၣ် တဲဝဲဒၣ် တၢ်တသ့ၣ်ညါလီၤတံၢ်ဒံးဘၣ်, ဒီးတၢ်တသ့ၣ်ညါလီၤတံၢ်ဘၣ်သနာ်က့ တၢ်ဃုထၢထီၣ်ပာ်ဝံၤလံ. ဒီးပှၤတဂၤအံၤန့ၣ် အတမ့ၢ်ဝဲဒၣ် ပှၤလၢအမၤတ့ၢ်တၢ်လၢအဝဲ KNU အဝဲခိၣ်နၢ်မံၤဒိၣ်သၣ်သူၣ်ထီသ့ၣ်တဖၣ်အကျါဘၣ်, ဒီးကမ့ၢ်ဝဲပှၤမဲာ်သီနါသီ, ဒီးပှၤမဲာ်သီနါသီတဂၤအံၤစ့ၢ်ကီး အဝဲမ့ၢ်ဝဲစ့ၢ်ကီး KNU အပှၤကမံးတံာ်အကျါတဂၤ လၢအအိၣ်ဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ်လီၤ. ဒီးအဝဲမ့ၢ်စ့ၢ်ကီးခိၣ်နၢ်တဂၤလၢချၢၣ်လွံၢ်ထူၣ်ကီၢ်ရ့ၣ်, တဘျီတ့ၢ်အခါ အဝဲမ့ၢ်ပှၤတဂၤလၢလဲၤကတိၤဃုာ်သကိးတၢ်လၢတၢ်မုာ်တၢ်ခုၣ်အကျါပၣ်ဃုာ်ဝဲ, ဒီးထံၣ်လိာ်သကိးတၢ်ဒီးအဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အကျါနီၤ, လဲၤထံၣ်လိာ်သးဒီးကလုာ်ဒူၣ်ဖိလၢဖီၣ်စုကဝဲၤသ့ၣ်တဖၣ်အကျါန့ၣ် လဲၤတၢၣ်ပီတၢၣ်ပီသကိးဘၣ်ဃးလၢတၢ်လဲၤထီၣ်လဲၤထီမ့ၢ်တၢ်မုာ်တၢ်ခုၣ်အကျိၤအကျဲမ့ၢ်ဂ့ၤန့ၣ် အဝဲမ့ၢ်စ့ၢ်ကီးပှၤလၢအပၣ်ဃုာ်ဝဲန့ၣ်, အဝဲအိၣ်ဝဲလၢချၢၣ်လွံၢ်ထူၣ်ကီၢ်ရ့ၣ် ဒီးတကိးဖျါဝဲအမံၤဘၣ်တဂၤအံၤန့ၣ် အဝဲသ့ၣ်ရဲၣ်လီၤကျဲၤလီၤဝဲဝံၤလံ လၢကပာ်ထီၣ်ဝဲဒၣ်လၢအဝဲဒၣ် KNU အဝဲဒၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် အဝဲဒၣ်တၢ်လၢ NCA committee တဖု KNU န့ၣ် အပှၤလၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ်ဒီဒူၣ်, ဒီးတနီသရံၣ်ကီၢ်ရ့ၣ်စ့ၢ်ကီးအိၣ်ဒီဒူၣ်, အဝဲသ့ၣ်န့ၣ်ပာ်ဝဲခံဘၣ်. မ့မ့ၢ်လၢကွဲၤထူဝ့ဒီးအိၣ်ဝဲဒၣ်တနီသရံၣ်တပၤမး သုးက့လွံၢ်မးနီၤ. အဃိသုးက့လွံၢ်န့ၣ် လၢသုးက့သၢတကပၤန့ၣ်ဂ့ၤဆီလီၤဘၣ်ဝဲနီၤ, ချၢၣ်လွံၢ်ထူၣ်ကီၢ်ရ့ၣ်န့ၣ်အိၣ်လၢသုးက့သၢမးနီၤ, မညီလ့ဘ့ၣ်ခံဂၤမးဖဲန့ၣ်မးနီၤ. အဃိသတးဒီး မ့မ့ၢ်လၢ တၢ်ဂ့ၢ်တၢ်ကျိၤဝဲဝံၤအလီၢ်ခံန့ၣ် မ့မ့ၢ်လၢတၢ်ဒိၣ်မူန့ၣ် ဒ်အမ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ခၢၣ်စးတဂၤအသိးနီၤ, ထွေထွေအတွင်းရေးမှူးနီၤ, ပှၤလၢအဝဲအိၣ်လၢတၢ်ခၢၣ်စးလၢ KNU ပှၤ အဝဲပၢၤလီၢ်ဆ့ၣ်နီၤလၢဟ့ၣ်ကူၣ်ဟ့ၣ်ဖးတၢ်အကျါတဂၤစ့ၢ်ကီးန့ၣ် မ့မ့ၢ်တၢ်ဒိၣ်မူန့ၣ် တၢ်ကပာ်က့ၤဝဲအလီၢ်အလၤဒ်အမ့ၢ်ဝဲအလီၢ်လီၢ်အသိး, ဒီးသနာ်က့အကျါန့ၣ် တနီၤနီၤဝဲပဲာ်ထံနီၤဖးဝဲဒၣ်လၢဘၣ်တဘၣ်န့ၣ် အဝဲကကဲထီၣ်စ့ၢ်ကီးဒီး KNU အဝဲအခိၣ်ခံဂၤတဂၤသ့ၣ်သ့မးနီၤ, ပှၤပၢၤလီၢ်ဆ့ၣ်နီၤခံဂၤတဂၤသ့ၣ်သ့ သနာ်က့န့ၣ် အမျးကယၤအါဝဲဒၣ်လၢ အဝဲကစဲးဖံးမၤတၢ်ဖဲအလီၢ်ဖဲ ဒ်တၢ်ပာ်ပနီၣ်အီၤဒ်အပူၤကွံာ် 2017 တၢ်ဃုထၢထီၣ်ဝံၤအလီၢ်ခံန့ၣ် အဝဲ တကးဘၣ်မဲာ်ညါန့ၣ် အဝဲလၢတၢ်ဃုထၢထီၣ်အလီၢ်အလၤဒ်အမ့ၢ်အထွေထွေအတွင်းရေးမှူးအသိးန့ၣ် တၢ်ကက့ၤပာ်ကဒါက့ၤအလီၢ်အလၤဒ်လီၢ်လီၢ်န့ၣ်လီၤ. မ့မ့ၢ်လၢ Johnny ဒီးအဝဲမူတူအီၤဒ်န့ၣ် မ့မ့ၢ်လၢသုးရိၣ်မဲခိၣ်ကျၢၢ် Johnny ဒီးကရၢခိၣ်လီၢ်လံၤမူတူန့ၣ် အဝဲသ့ၣ်ကအိၣ်ဘှံးက့ၤဝဲ သနာ်က့န့ၣ် အဝဲသ့ၣ် ကဟ့ၣ်ကူၣ်ဟ့ၣ်ဖးက့ၤဝဲ ကမ့ၢ်က့ၤပှၤဟ့ၣ်ကူၣ်ဟ့ၣ်ဖးက့ၤတၢ်လၢလီၢ်ခံအသိးန့ၣ် KNU အခၢၣ်စးတဂၤစံးဘၣ်ဝဲဒၣ်ဒ်န့ၣ်စ့ၢ်ကီးလီၤ. ပှၤအဝဲဒၣ်ပသ့ၣ်ညါဘၣ်ဝဲဒၣ်လၢတၢ်အိၣ်သးဘျီဝဲအံၤနီၤ အဝဲတၢ်ကဃုထၢထီၣ်ခိၣ်နၢ်ဝဲအံၤဟီဒ်န့ၣ်နီၤ အဝဲဒၣ်တၢ်တဘိးဖျါဝဲဒၣ်ဖျိဖျိဖျါဖျါဘၣ် သနာ်က့န့ၣ် ဒ်တၢ်ဆၢကတီၢ်ထုးသးတနံၣ်ဝံၤတနံၣ်တသီဘၣ်တသီအသိးန့ၣ်နီၤ အဝဲဒၣ် အဝဲပကတဲယလဲၣ် Salween Press နုာ်လီၤသံကွၢ်ဝဲဒၣ်ဘၣ်ဃးလၢ KNU committee တဂၤဒီးပာ်ဖျါန့ၢ်ဝဲ အဝဲဒၣ် Salween Press တၢ်ကစီၣ်ဒ်အံၤမ့ၢ်နီၤ. အဃိတၢ်န့ၣ် မ့မ့ၢ်လၢတၢ်ကဃုထၢအီၤလီၤတံၢ်လီၤဆဲးလီၤ တၢ်ကမၤထီၣ်ဝဲ Congress ဒ်အပူၤကွံာ်လီၤဘီလီၤမုၢ်အသိးန့ၣ်နီၤ တၢ်တထုးထီၣ်ပာ်ဖျါဝဲလံာ် တရားဝင်န့ၣ် အဝဲတရားဝင်လၢဘၣ်တၢ်သိၣ်တၢ်သီန့ၣ် တအိၣ်နီတဘ့ၣ်ဒံးဘၣ်စ့ၢ်ကီးန့ၣ်လီၤ. အဃိသတးဒီးဒီပုၢ်ဒီဝဲၢ် ပကဆိကမိၣ်သကိးမ့ၢ်နီၤ ခိၣ်နၢ်တဒူၣ်အံၤနီၤ အဝဲကဃုထၢန့ၣ် တဂ့ၤဘၣ်တမ့ၢ်ဘၣ်ဂ့ၤ သနာ်က့န့ၣ် မ့ၢ်စဲးလဲၤဒ်အကျဲသနူ policy အသီအသိးန့ၣ်နီၤ တမ့ၢ်တၢ်လၢအညီဘၣ်. နကကတိၤတၢ်မုာ်တၢ်ခုၣ်ဆၢကတီၢ် ကစဲးလဲၤဒီးနတၢ်မုာ်တၢ်ခုၣ်တခါအံၤနီၤ အဝဲန့ၣ်မ့ၢ်အဝဲတၢ်သူၣ်ကတ့ၤသးကတ့ၤနပှၤကလုာ်အဖီခိၣ်ညါ ဒ်သိးပဒိၣ်မၤရှးပာ်လီၤဝဲဖဲးဝဲတဘ့ၣ်န့ၣ် သုကထံၣ်လီၤမ့ၢ်နီၤ ဒီပုၢ်ဒီဝဲၢ်နီၤ. တၢ်လၢနမၤတၢ်မုာ်တၢ်ခုၣ်န့ၣ် လၢနပှၤကလုာ်ဒီတကလုာ်တၢ်ဘၣ်သးအဂီၢ်ဧါ, နမၤတၢ်မုာ်တၢ်ခုၣ်န့ၣ်လၢန ဒူၣ်တထၢဖိအဂီၢ်ဧါ, လၢနတၢ်ကရၢကရိဖိလၢနဒုးအိၣ်ထီၣ်တဖၣ်အဂီၢ်ဧါ. မ့တမ့ၢ်ဘၣ်ဟီဒ်န့ၣ် နကပာ်သဲးသးလၢအဝဲမ့ၢ်ဝဲဒၣ်ဒ် ပှၤဒုၣ်ဒါဟ့ၣ်ကူၣ်နၤအဂီၢ် နကဟံးဝဲတၢ်မုာ်တၢ်ခုၣ်လၢတၢ်ဘၣ်ဘျုးအဂီၢ်ဧါန့ၣ်နီၤ အဝဲသ့ၣ်ကြၢးဆိကမိၣ်ဝဲ. သနာ်က့ပမ့ၢ်ကွၢ်ဒ်သိးလၢကွဲးထူဝဲတၢ်ကတိၤလၢအပူၤကွံာ်လၢညါဒ်ဖျါရှဲရှဲလီၤမး ဒီပုၢ်ဒီဝဲၢ်နီၤ. ဘၣ်ဃးလၢပှၤလၢထံချၢကီၢ်ချၢမ့ၢ်ဂ့ၤန့ၣ် အဝဲတပာ်ဝဲလၢပပှၤကလုာ်ဘၣ်, တပာ်ဝဲဒၣ်လၢ KNU member ဘၣ်, ပာ်ပနီၣ်ဝဲဒၣ်လၢပှၤလၢပာ်သဲးသးလၢ KNU သ့ၣ်တဖၣ်လီၤ. အဃိသတးန့ၣ် လီၤဂာ်ဒ်သိးလၢ အဝဲ ကညီဖိလၢတဘၣ်ဃးဒီးအဝဲသ့ၣ်ဘၣ်န့ၣ် ဒ်တက့ၤတဘၣ်ဃးဒီးအီၤဘၣ်မးနီၤ. အဝဲန့ၣ်မ့ၢ်မၤဒ်န့ၣ်ဒုး လီၤဂာ်ဒ်သိးနကျီတဲာ်လီၤနကစၢ်စုခီၣ်လီၤမးနီၤ. အဃိသတးန့ၣ် မ့ၢ်တၢ်လၢအလီၤဆိကမိၣ်တခါစ့ၢ်ကီးမးနီၤ. အဝဲအီၤဒ်န့ၣ် ပမ့ၢ်ကွၢ်လၢ တၢ်မုာ်တၢ်ခုၣ်အကျဲ လၢအသ့ၣ်တၢၣ်ပီၣ်တၢၣ်ပီဘၣ်ဝဲလၢအသ့ၣ် federal အသ့ၣ် democracy ကျဲတဘၣ်လီၤအဝဲ policy ဝဲဘၣ်နီၤ. ဘၣ်မနုၤတဘၣ်လိာ်သးလၢ policy ဝဲဘၣ်လဲၣ်, တၢ်လၢ democracy ဆၢကတီၢ်န့ၣ် နမ့ၢ်ပာ်လီၤသး နမ့ၢ် democracy party တဖုနာ်က့သ့ၣ်န့ၣ်နီၤ, တၢ်ဃုထၢန့ၣ် ကဘၣ်မ့ၢ်ကမျၢၢ်အါဂၤတၢ်ဘၣ်သး, ထံဖိကီၢ်ဖိတၢ်ဘၣ်သးအဖီခိၣ်မးဒီး နဃုထၢထီၣ်နကနၣ်သ့, မ့မ့ၢ်လၢနလဲၤဒၣ်နကစၢ်နမၤဒ်န့ၣ် အဝဲန့ၣ် communist စနစ်လီၤ. အဝဲန့ၣ် communist န့ၣ် အဝဲသုး ဒ်သိး အာဏာရှင်စနစ် လီၤမးနီၤ. နတၢ်ပၢတၢ်ဆှၢ နကစၢ် နကစၢ်ဘၣ်သးမၤ နကစၢ်ဘၣ်သးဒုးအိၣ်ထီၣ် နကစၢ်ဆၢတဲာ်လီၤဖဲပှၤဝံၤဒီးနဘၣ်ဝံၤ, အဝဲန့ၣ်အီၤတမံၤမးနီၤ. အဝဲန့ၣ်အီၤဒ်မ့ၢ်ဝဲဒၣ် ဒ် communist အဖိစၢ် တမ့ၢ်လၢ revolution တၢ်ပနီၣ်စ့ၢ်ကီးဘၣ်. မ့ၢ်တဲလၢတၢ်ပၢၢ်ဆၢအီၤဒီး တၢ်ပၢၢ်ဆၢလၢတီၤလၢယ့အီၤဒီးကွၢ်ကၢ်, မ့ၢ်တဲလၢလၢအိၣ်ဒီးပဒိၣ်ပပှၢ်အီၤဒီး ပဒိၣ်ပပှၢ်တဖုအီၤဒီး တမ့ၢ်လၢအလီၤတံၢ်လီၤဆဲးလၢကစၢ်ဃုထၢထီၣ်ဘၣ်, အိၣ်ဒၣ်လၢတၢ်ဖီၣ်ဂၢၢ်ဖီၣ်ချၢတၢ်မံၤ ဒီးမၤအီၣ်တၢ်လၢ အဝဲကလုာ်သ့ၣ်တဖၣ်ဖီခိၣ်ဒီးသူအီၣ်ဝဲတၢ်ကရၢကရိအမံၤလီၤ. ရှဲရှဲဖိလီၤဝဲဒီပုၢ်ဒီဝဲၢ်. အဃိသတးန့ၣ် အဝဲတၢ်ပဲာ်ထံနီၤဖးမး တၢ်ပခါအံၤမးနီၤ. အဃိသတးတၢ်လၢနကဒုးအိၣ်ထီၣ်ဝဲခိၣ်နၢ်အသီတဖုန့ၣ် နကဘၣ်အိၣ်ဝဲဒီးကီၢ်ပူၤကီၢ်ချၢ ခဲလၢာ်ခဲဆ့ နကဘၣ်ကိးထီၣ်ဝဲဆးကတၢၢ်တနံၣ်တဘျီ ပတဲဒိပှၤလၢသူၣ်ဆူၣ်သးဂဲၤလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်နီၤ. ပှၤသးစၢ်မ့ၢ်ဂ့ၤ ပှၤတဂၤလၢ်လၢ်လၢသူၣ်ဆူၣ်သးဂဲၤဒီး အဝဲထံကီၢ်ဒီးပှၤကလုာ်အဂီၢ်န့ၣ် ကဘၣ်တၢၣ်ပီၣ်တၢၣ်ပီသကိးဒီးကမံးတံာ်သ့ၣ်တဖၣ်ဒီး တၢ်သးလီၤပလိာ်မ့ၢ်အိၣ်ဒီး တၢ်မ့ၢ်ဃုထၢထီၣ်ဝဲခိၣ်နၢ်တဖၣ်ဒီး လၢတၢ်ရဲၣ်ကဲၤလီၤဘိးဘၣ်ရၤလီၤအီၤဒ်န့ၣ် အဝဲန့ၣ်ကလဲၤသးလၢထံကီၢ်တၢ်ပာ်ပနီၣ်ဝဲအသိး ဒ်နမ့ၢ်ကလုာ်တဂၤအသိး နအိၣ်ဒီးတၢ်သိၣ်တၢ်သီတကသ့ဝဲ. သနာ်က့မ့ၢ်လဲၤလၢကစၢ်တၢ်ဃုထၢဒ်အံၤ ဃုထၢကမၣ်ဒုးဖျါထီၣ်ဒီး တီခိၣ်ရိၣ်မဲအီၤဒီး ဖီၣ်တဝးခဲလၢာ်ယ့ဘၣ် တအဲၣ်ဒိးတၢၣ်ပီၣ်တၢၣ်ပီသကိးလိာ်သးဒီးအဝဲဒၣ် ဒီးအဝဲပှၤလၢစံးပှၤလၢဒိၣ်ဘၣ် လီၤဒ်သိးလၢပှၤလၢအဆံးလၢတၢ်ဟ့ၣ်ကူၣ်အီၤန့ၣ် တဒိၣ်ဘၣ် ပှၤလၢအဒိၣ်တၢ်ဟ့ၣ်ကူၣ်အီၤဒိၣ်နီၤ အခီပညီဒ်န့ၣ်မးနီၤ. အဃိသတးန့ၣ် အဝဲန့ၣ်တၢ်ကီဖးဒိၣ်ညါနီၤ. အဃိသတးန့ၣ် လီၤဆီဒၣ်တၢ်ပှၤတနီၤနီၤလၢလီၤကီဝဲဒၣ် federal လီၤကီဝဲဒၣ် တၢ်လၢ federal စံးဒၣ်န့ၣ် ဒီပုၢ်ဒီဝဲၢ်နီၤ အဝဲယအဲၣ်ဒိးတဲခီပညီနီၤ ပှၤကိးဂၤန့ၣ် လီၤကီဝဲလီၤ. သနာ်က့န့ၣ် ပဝဲကညီဖိကလုာ်အံၤန့ၣ် တၢ်လၢအရ့ဒိၣ်န့ၣ် ပကဘၣ်ဒုးဟးထီၣ်ဝဲပဒုၣ်ပဒါဆူဖီကိာ်ဂီၤလၢအလၢာ် ဝံၤမးဒီး ပကဘၣ်သူၣ်လီၤဆီလီၤဆိဝဲဒၣ်ပကစၢ် ကိုယ်ပိုင်အုပ်ချုပ်ခွင့် နီၤ ပကဘၣ် independent ပကစၢ်တၢ်ပၢ နီၢ်ကစၢ်တၢ်ပၢလီၤသး မ့ၢ်န့ၢ်ခဲလၢာ်ခဲဆ့လၢပဟီၣ်ကဝီၤအပူၤမးဒီး ဒီးကလုာ်ဒူၣ်ဖိသ့ၣ်တဖၣ်လၢအပၢၢ်ဆၢသ့ၣ်တဖၣ်တဖုဒီးတဖုန့ၣ် အဝဲသ့ၣ်စ့ၢ်ကီး နီၢ်ကစၢ်တၢ်ပၢလီၤသးမ့ၢ်အိၣ်ဝဲဂၢၢ်ဂၢၢ်ကျၢၤကျၢၤခဲလၢာ်ခဲဆ့မးဒီး တၢ်သးတဖျၢၣ်ဃီလၢတၢ်ကကတိၤသကိးအံၤဝဲဒၣ် federal လၢထံကီၢ်ဒီတဘ့ၣ် တၢ်မုာ်အဝဲတၢ်ကသူၣ်ထီၣ်က့ၤကီၢ်စၢဖှိၣ်အဂီၢ်န့ၣ် အဝဲန့ၣ်သ့. ဒီးနမ့ၢ်လဲၤလၢအပိၢ်စၢ်ဒ်ဒ်အံၤဒုး နကအိးထီၣ် federal တၢခံသီဒုး အဝဲန့ၣ် နကအိၣ်လၢ အဝဲဒ်လဲၣ်ဒ်လဲၣ် နနီၢ်ကစၢ်တၢ်ပၢလီၤသးတအိၣ်ဘၣ်, နတၢ်ခွဲးတၢ်ယာ်ဒီးတအိၣ်ဘၣ်, တၢ်အနံၣ် 70 80 လၢတၢ်ပၢၢ်ဆၢတၢ်လဲၤကျဲအံၤ နကမ့ၢ်က့ၤတၢ်ကလီကလီလီၤန့ၣ် အဝဲန့ၣ် ဖျါရှဲရှဲဖိလီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢစးထီၣ်ခီၣ်ထံးလံ ဒ်ယတဲတ့ၢ်မဟါအသိးလီၤ. တၢ်လၢစးထီၣ်ခီၣ်ထံးန့ၣ် တၢ်ကဒုးအိၣ်ထီၣ်ဝဲကညီတၢ်ပၢၢ်ဆၢတၢ်လဲၤကျဲ KNU party ဒီးကညီဒီကလုာ်စၢဖှိၣ်ကရၢသုးမုၢ်ဒိၣ် ဒီးကညီဒီကလုာ်ဂဲၤသးသုးမုၢ်ဒိၣ်ဒုးအိၣ်ထီၣ်ဝံၤန့ၣ် တမ့ၢ်လၢလၢပသးလီကွံသးလီကီဝဲဒၣ် အဝဲ ကီၢ်ပယီၤဒီတဘ့ၣ်တမ့ၢ်ဘၣ် တၢ်လိၣ်ဘၣ်ထဲကညီကီၢ်စဲၣ်တဘ့ၣ် တၢ်ကပာ်ပနီၣ်လၢပမ့ၢ်ကညီတကလုာ်အသိးန့ၣ် ထဲန့ၣ်မးန့ၣ် ပယီၤတအဲၣ်ဒိးဝဲဒၣ်ဘၣ်မ့ၢ်နီၤ. ကညီတဘၣ်ပယီၤတဘၣ် ကညီတအဲၣ်ဒိး ပယီၤတအဲၣ်ဒိးဘၣ် တကးဘၣ်အမဲာ်ညါန့ၣ် ပာ်ဖျါသးထဲန့ၣ် တၢ်တဘၣ်တၢ်သးလီၤပလိာ်တအိၣ်ဘၣ်အဃိသတးဒီး မုၢ်မဆါတနံၤမး ပယီၤသ့ၣ်တဖၣ်ဟဲကးသးဒီး ပှၤမ့ၢ်ကအိးထီၣ်န့ၢ်က့ၤ federal ကအိးထီၣ်န့ၢ်က့ၤ democracy အကျဲန့ၣ် တမ့ၢ်တၢ်အညီဘၣ် ဒီပုၢ်ဒီဝဲၢ်. ပကမၤဆိလၢပကစၢ် independent ပကဂၢၤလီၤဆိပနီၣ်ထဲပပှၤကလုာ်တကလုာ် ပကီၢ်စဲၣ်တဘ့ၣ်ပဂၢၤလီၤမ့ၢ်န့ၢ်မးဒီး မ့ၢ်ဘၣ်လဲၤဒီးဆူမဲာ်ညါတပတီၢ် ဒ်ကီၢ်တဘ့ၣ်ဃီအသိးဒီး အလီၢ်အိၣ်မ့ၢ်နီၤ လၢ federal သနာ်က့န့ၣ် independent လၢနီၢ်ကစၢ်တၢ်ပၢလီၤသး ပတီၢ်အသိး ပမ့ၢ်တမၤဒ်အံၤဘၣ်သၢပျၢၤန့ၣ် ပမ့ၢ်တအိၣ်ဒီးပ independent ဘၣ်န့ၣ် ခါဆူညါပကျိာ်ပလံာ်ပလဲၢ် တၢ်ကူၣ်ဘၣ်ကူၣ်သ့ပနီၣ်န့ၣ် ကလီၤမၢ်န့ၢ်ပှၤတကးဘၣ်မဲာ်ညါန့ၣ် ပယီၤန့ၣ် မၤလီၤမၢ်ဝဲကယီကယီသ့ဝဲဒၣ်န့ၣ်လီၤ. အဃိသတးန့ၣ် ပယီၤဖိတဲဝဲဒၣ်နီၤ ကညီကလုာ်န့ၣ် ကမၤဝဲဒၣ်လၢ ကျူပ့ခိၣ်ကျူမုံမကြာ မ့ၢ်ဧါ, ကရင်လူမျိုးသည် တစ်နေ့မှာ ပြတ်သားပေါ်မှာ ရှိရမည်. အဲ့ဒါကတော့ မြန်မာသမိုင်းထဲမှာ အောင်ဆန်း ပါးစပ်ပေါက်ထဲမှာ ထွက်လာတဲ့ စကားလုံး. အဝဲန့ၣ်ရှဲရှဲဖိလီၤ. ပယီၤန့ၣ် ကမၤဝဲပှၤကညီဖိန့ၣ်တုၤလၢ ကအိၣ်လၢ ပြတ်သား ဒီးပှၤကညီဖိန့ၣ် အဂံၢ်ကဘၣ်တဲာ်သးတပူၤ, တၢ်ကတိၤဝဲန့ၣ်လီၤဆါသး, မုၢ်မဆါတနံၤအဆၢဖျါလံ ဒီပုၢ်ဒီဝဲၢ်နီၤ. ဒီးစီၤတၢ်ဖဲအိၣ်လၢတခီထံတခီကီၢ်သ့ၣ်တဖၣ်န့ၣ် ဒီးပှၤလၢအိၣ်လၢခူပူၤဝ့ၢ်ပူၤသ့ၣ်တဖၣ်လၢလီၤဘံၣ်လီၤဘၢသ့ၣ်တဖၣ်န့ၣ် လၢကီၢ်ပယီၤပူၤန့ၣ် ပအိၣ်ဝဲလၢတၢးပူၤတနီၤနီၤ အိၣ်ဝဲလၢမၤဘီပူၤလံမ့ၢ်နီၤ ဖျါလံမ့ၢ်နီၤ. ဒီး ကျူပ့ခိၣ်ကျူမုံမကြာ ပဂံၢ်န့ၣ်ကတဲာ်ယါလဲၣ်န့ၣ် ပဖိပလံၤလၢခံတဖၣ်န့ၣ် ပမ့ၢ်တသိၣ်လိက့ၤအီၤလၢကညီတၢ်စံၣ်စိၤတဲစိၤဘၣ်န့ၣ် တစိၤတစိၤတစိၤန့ၣ် အဝဲလီၤဘၢလီၤဘၢလီၤဘၢန့ၣ် နဂံၢ်ကျၢ်ထီၣ်ကျၢ်လီၤ ယံာ်လီၤမးသ့ အဝဲန့ၣ် ပယီၤတၢ်ကတိၤ တမ့ၢ်ထဲလၢကမၤဘၣ်လၢတၢ်စုဆူၣ်ခီၣ်တကးဘၣ် ဒုးဝဲဒၣ်လၢ colony စနစ် ဃုဘိ ကျဲဃုဘိဒ် ကီၢ်အဲကလံးဟဲပၢကီၢ်ပယီၤအသိးခါန့ၣ် မၤလီၤဘံၣ်လီၤဘၢဝဲတပတီၢ်ပတီၢ် မၤလီၤပျံၤလီၤပြါဝဲအသိးန့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ဒီပုၢ်ဒီဝဲၢ် အဝဲမ့ၢ်တၢ်ကီဖးဒိၣ်ညါလၢပကညီခိၣ်နၢ်သ့ၣ်တဖၣ် ကဘၣ်ဂုာ်ကျဲးစၢးဃုဂ့ၤထီၣ်ထံရူၢ်ကီၢ်သဲး ဒီးကဘၣ်ဒိးထံၣ်ဒိးနၢ်သကိး မ့မ့ၢ်လၢတူၢ်ဆူအသးလီၤ မၤတနၢၤလၢၤဘၣ် မ့ၢ်ဆိကမိၣ်ဒ်န့ၣ်သၢပျၢၤအီၤဒ်န့ၣ် နပှၤကလုာ်တၢ်လဲၤထီၣ်လဲၤထီတအိၣ်ဘၣ် ဒီးပကညီတၢ်စံၣ်စိၤတဲစိၤလၢတၢ်ဟ့ၣ်လီၤတ့ၢ်သးသမူ နံၣ် 70 ဘျဲၣ် 60 သးသမူလၢလုၢ်ဒိၣ်ပှ့ၤဒိၣ်ကမျၢၢ်သ့ၣ်တဖၣ်န့ၣ် ကမ့ၢ်တၢ်ကလီကလီလၢ တၢ်ကွဲးနီၣ်တအိၣ်ဘၣ်န့ၣ် ကမ့ၢ်တၢ်ကလီကလီလီၤ. အခဲခဲအံၤန့ၣ် ပကတဲယါလဲၣ် လီၤမၢ်ထီၣ်ကယီကယီလံမ့ၢ်နီၤ. အဃိန့ၣ် ကြၢးပာ်သူၣ်ပာ်သး တမ့ၢ်လၢပလီၤလဲၣ်ပသးလၢပအဲၣ်ဒိးဝဲ independent ဘၣ် independent ဒ်တမ့ၢ်ဘၣ်. အခီပညီ အခီပညီန့ၣ် ကဘၣ်မ့ၢ်ဝဲ ကိုယ်ကိုယ်ပိုင်အုပ်ချုပ်ပိုင်ခွင့် မ့ၢ်နီၤ. ပကစၢ်ကမ့ၢ်ပှၤသဘျ့ ပကဘၣ်အိၣ်ဒီးပကစၢ်တၢ်ပၢလီၤသး ပကဘၣ်အိၣ်ဒီးပရူပသ့ၣ်ပလံၤပလဲၢ်ပခိၣ်ပနၢ်မ့ၢ်ဝံၤမးဒီး ကီၢ်စဲၣ်ဒီးအိၣ်နွံဘ့ၣ်အဃိးဘ့ၣ်ဧါနီၤ. ဖဲဝဲကညီကီၢ်ပူၤန့ၣ် တဘ့ၣ်တဘ့ၣ်မ့ၢ်ဝံၤမးဒီး ကသူၣ်ထီၣ်သကိး federal ကသူၣ်ထီၣ်သကိး federal လီၤဒ်န့ၣ် ကပာ်ပနီၣ်တၢ်ပနီၣ်တခါခါဒ်န့ၣ်မးဒီး ကလဲၤဝဲသ့လီၤ. မ့မ့ၢ်ခဲအံၤန့ၣ် ကလဲၤတၢ်ရဲၣ်ထးပြီၤန့ၣ် တလီၤဆီဒီးန့ၣ် လဲၤလဲၤန့ၣ်ဆါပယီၤလၢ အခုတပၤဘၣ်. ဘၣ်မနုၤအဃိလဲၣ် တၢ်လၢ အောင်ဆန်းစုကြည် ဒီး မင်းအောင်လှိုင် တၢ်ဒ်သိးသိးဒီပုၢ်ဒီဝဲၢ်နီၤ သုးယံၤတၢ်ဆၢကတီၢ်လၢကဘၣ်ကွၢ်ဆၢၣ်မဲာ်ဝဲဘၣ်ဃးလၢ စစ်ခုံရုံး တၢ်ဂ့ၢ်ဒၣ်လီၤ. မၤယံၤတၢ်ဆၢကတီၢ်န့ၣ် တၢ်လၢပယီၤန့ၣ် ဒ်ဒီးဒ်လဲၣ် မ့ၢ်တၢ်ဒ်သိးသိးလီၤနီၤ. တၢ်လၢညၣ်န့ၣ် ဃၣ်လဲၣ်သဘျ့န့ၣ် ဃၣ်လဲၣ်သဘျ့လီၤနီၤ. အဝဲန့ၣ်ဃၣ်လၢအီထီညၣ်န့ၣ် ဃၣ်လၢကျၢၢ်လီၤညါလီၤ. အဃိသတးန့ၣ် ပလီၢ်သုသးလၢတၢ်ဂ့ၢ်ဝဲန့ၣ် အဃိန့ၣ် တၢ်ဆၢကတီၢ်ဒီး ဒီပုၢ်ဒီဝဲၢ်ထဲအံၤလီၤ. တအါလၢၤဘၣ်. အဃိန့ၣ် တတဲထီဒါလၢၤဘၣ် ဒီပုၢ်ဒီဝဲၢ်နီၤ. ဒီးတၢ်ကစီၣ်ဒီးကမ့ၢ်ဝဲဒၣ်ထဲထဲလီၤ. ဒ်န့ၣ်အသိးစ့ၢ်ကီးအဆၢဖျါလံမ့ၢ် ဒီပုၢ်ဒီဝဲၢ်နီၤ. မ့ၢ်တအိၣ်သးလၢတယံာ်ဝံၤလံ ဘိးဘၣ်ရၤလီၤဘၣ်သနာ်က့ KNU ကမံးတံာ်ခၢၣ်စးတဂၤ စံးဘၣ်ဝဲဒၣ်စလဝံဖျၢၣ်လိၤလိၤလၢ ခိၣ်နၢ်လၢကထီၣ်သီဘၣ်ဃးဝဲလၢကွဲၤထူဝဲတၢ်ထီၣ်သီအံၤန့ၣ် ကအိၣ်စ့ၢ်ကီးဒီးတၢ်တၢၣ်ပီသကိးဒီးတၢ်ကလဲၤမၤဝဲဒၣ်တၢ်မုာ်တၢ်ခုၣ်အကျဲ တၢ်ကကတိၤသကိးဝဲဒၣ်ခါဆူညါတၢ်မုာ်တၢ်ခုၣ်အကျဲ ဒီးတၢ်လဲၤထီၣ်လဲၤထီအကျဲဘၣ်ဃးလၢ KNU တၢ်ဖံးတၢ်မၤအပူၤ ဒီးလၢအပူၤကွံာ်တၢ်ယဲၢ်နံၣ်တၢ်အိၣ်သးသ့ၣ်တဖၣ်ခဲလၢာ်ခဲဆ့န့ၣ် အသ့ၣ်ကပာ်ဃုာ်ပာ်ဂီၢ်က့ၤဝဲ ဒီးအသ့ၣ်ကတၢၣ်ပီသကိးဝဲန့ၣ်လီၤ. သနာ်က့န့ၣ် တၢ်ပာ်ပနီၣ်ဝဲဒၣ်လၢ ကွဲၤထူဝ့ကကဲထီၣ်ဝဲ KNU အပၢၤလီၢ်ဆ့ၣ်နီၤန့ၣ် အမျးကယၤအါဝဲဒၣ်ပှဲၤပှဲၤန့ၣ်လီၤ. ဒီးခံဂၤတဂၤန့ၣ် ကမ့ၢ်ဝဲဒၣ် အဝဲခိၣ်နၢ်ကထီၣ်ခံဂၤတဂၤ တမ့ၢ်ပှၤလၢပၢရၣ်လီၢ်လံၤသ့ၣ်တဖၣ် မ့ၢ်ဝဲဒၣ်ပှၤလၢအသီ တဲဝဲဒၣ်လၢအမ့ၢ်ဝဲဒၣ်အိၣ်လၢချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢတကပၤနီၤ. မ့မ့ၢ်ကွဲၤထူဝ့န့ၣ် အိၣ်ဝဲဒၣ်လၢသုးက့လွံၢ်မ့ၢ်နီၤ. သနာ်က့အီၤဒ်လဲၣ်ဒ်လဲၣ်အီၤဒ်န့ၣ် အဝဲသ့ၣ်ကဃုထၢထီၣ်ဝဲသ့ၣ်ခိၣ်နၢ်ခိးကွၢ်လၢ်ကွၢ်တက့ၢ် ဒီပုၢ်ဒီဝဲၢ်နီၤ. အဃိသတးဒီး အဝဲတမ့ၢ်လၢယတဲကြီဘၣ် ခီဖျိသးလၢတၢ်သံကွၢ်သံဒိးအီၣ်မးဒီး ဖံးတဖၣ်ဝဲဖးလီၤဝဲဘူၣ်ဖးပာ်လီၤဝဲနီၤ. ဒီးဘၣ်တၢ်ပာ်လီၤဖဲလါမ့ၤ 19 သီ 2022 နံၣ် အထလၢဝဲဒၣ်ခဲလၢာ်ခဲဆ့န့ၣ် တနၣ်ရံၣ်ဘျဲၣ်ဒံးလီၤ. ပနုာ်လီၤဖးလီၤဝဲလၢ စလဝံဖျၢၣ်အဖံးဖဲန့ၣ်သ့စ့ၢ်ကီးန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်စံးတၢ်တီတၢ်သုတၢ်စူၢ်တၢ်နာ်ကစၢ် ဒ်ပမ့ၢ်ကညီဖိဒီးပာ်လဲၢ် ပာ်ကဖၢလီၤသးလၢပမ့ၢ်ကညီဖိဒီး ဃိထံအါထီၣ်ဘၣ်ဃးဝဲထံရူၢ်ကီၢ်သဲးအကျိၤအကျဲ ဒီးပလီၢ်သူၣ်လီၢ်ကးဒိၣ်မးလၢတၢ်ဂ့ၢ်ဝဲအံၤနီၤ. အဃိသတးန့ၣ် မ့ၢ်တၢ်ဆၢမုၢ်လၢ်လၢပပှၤကလုာ်သ့ၣ်တဖၣ် ကအိၣ်ဒီးတၢ်ပၢလီၤသးနီၢ်ကစၢ်ဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် မုာ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုက့ၤဖံးကမၤအီၤသုန့ၣ် မ့ၢ်ယတၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုး နၤလၢယကိးဂၤဒဲး.